ဂီၤလၢအဂ့ၤကိးဂၤဒဲးလီၤ. တဂီၤညါအံၤ လၢကစၢ်ယွၤအဘျုးအဖှိၣ်, လၢယွၤတၢ်ဆိၣ်ဂ့ၤအဃိ, ဟဲထံၣ်ဘၣ်ဟဲကွၢ်လီၤဘၣ်ဒီးလၢ Facebook ဒီးကစံၣ်တဲၤတဲလီၤဒီးယွၤကလုၢ်ကထါလၢအသီဝီကဒီးန့ၣ်လီၤ. တဂီၤညါအံၤလၢကစၢ်ယွၤတၢ်ဘျုးတၢ်ဖှိၣ်အဃိသတးဒီး ဟဲကွၢ်လီၤဒီး Facebook ဒီးကတဲလီၤဒီးယွၤကလုၢ်ကထါလၢအသီတဝီကဒီးန့ၣ်လီၤ. ဒီးတချုးလၢ စံၣ်တဲၤတဲလီၤဒီး ကစၢ်ယွၤကလုၢ်ကထါဒံးဘၣ်အဆၢကတီၢ်, အဆိအဲၣ်ဒိးဆၢဂ့ၤဆၢဝါဘၣ်က့ၤ ပှၤဒိကနၣ်တၢ်ဖိကိးဒံနီၢ်ဂၤဒဲး, မ်ယွၤလၢအမူဝဲတဂၤ ကလဲၤတၢ်ဒီးသု, ကဆိၣ်ဂ့ၤဆိၣ်ဝါဘၣ်သု, ဒီးကမၤပူၤဖျဲးသုလၢတၢ်ကိၢ်တၢ်ဂီၤ တၢ်ကီတၢ်ခဲ တၢ်နးတၢ်ဖှီၣ်ကလုာ်ကလုာ်, ဒီးကဆိၣ်ဂ့ၤဆိၣ်ဝါဘၣ်သုဖိဃီဖိကိးဒံနီၢ်ဂၤဒဲးတက့ၢ်. မ့ၢ်ယတၢ်ဆၢဂ့ၤဆၢဝါသုလၢမုၢ်တဂီၤညါအံၤလီၤ. တဂီၤညါအံၤ လံာ်စီဆှံ လၢပကမၤလိ မ့ၢ်ဝဲဒၣ် ယၤကိာ်အဆၢဒိၣ် 4 အဆၢဖိ 1 တုၤလၢ 10, ပကမၤတကဲလီၤ တဂီၤညါတအါဘၣ်. ဘၣ်မနုၤအဃိသတး တၢ်လၢလံာ်စီဆှံန့ၣ်န့ၣ် နတဲအီၤမ့ၢ်အါတလၢလီၤန့ၣ် ပှၤကနၣ်တၢ်ကၢၣ်ဘၣ်သး. အဃိသတးန့ၣ် ပကဘၣ်တဲအီၤဖဲဘၣ်ဖဲဘၣ်လီၤ. ကဘၣ်မ့ၢ်ဖဲ အါကတၢၢ်န့ၣ် ကဘၣ်မ့ၢ်ဖဲပနံး 30 န့ၣ်လီၤ. တဂီၤညါအံၤ ပကမၤလိဝဲဒၣ် ယၤကိာ်အဆၢဒိၣ် 4 အဆၢဖိ 1 တုၤလၢ 10, ဒီး ယကဖးပၠးန့ၢ်သု, ဝံၤလီၤန့ၣ် ယကတဲပၠးသုန့ၣ်လီၤ. ဒီးသုကနၣ်ကွၢ် မ့ၢ်ဘၣ်ကမၣ်ဒီး အဝဲသုပဲာ်ထံနီၤဖးဝဲလၢအဂ့ၤကတၢၢ်န့ၣ်ဝံၤလီၤ. ဒီးတမ့ၢ်လၢယသ့ယဘၣ်, ယသ့လၢအဃိတမ့ၢ်ဘၣ်. ဒီးခီဖျိသးလၢ ယအဲၣ်ဒိးတဲ ဒ်သိး မ့ၢ်ဘၣ်တဲကစၢ်ယွၤဆီၣ်ထီၣ်န့ၢ်ယသး လၢယကအဲၣ်ဒိးယဘၣ်သးတဲလီၤအဃိသတးန့ၣ် ယကတဲထီၣ်လီၤ. ဒီးကမၣ်လၢယၤမ့ၢ်အိၣ်တခီ ဃ့ဝံသးစူၤဘၣ်သု, မ်သုကကွၢ်ကပာ်က့ၤယတၢ်ဂံၢ်စၢ်ဘါစၢ်ကိးဂၤဒဲးတက့ၢ်. ယၤကိာ်အဆၢဒိၣ် 4 အဆၢဖိ 1 တုၤလၢ 10 ပကစးထီၣ်လဲၤအဆၢဖိ 1, တၢ်ဒုးလိာ်ယာ်လိာ် ဒီးတၢ်အ့ၣ်လိာ်ဆိးက့လိာ်န့ၣ် အိၣ်ထီၣ်လၢသုကျါလၢလဲၣ်ခီလဲၣ်. လၢသုသးကွံတၢ်တဖၣ် လၢအဒုးတၢ်ယၤတၢ်လၢသုက့ၢ်သုဂီၤအကျါ တမ့ၢ်ဘၣ်ဧါ. အဆၢဖိ 1 နီၤ, တၢ်ဒုးလိာ်ယာ်လိာ်, တၢ်ဒုးလိာ်ယာ်လိာ် ဒီးတၢ်အ့ၣ်လိာ်ဆိးက့လိာ်န့ၣ် အိၣ်ထီၣ်လၢသုကျါလၢလဲၣ်ခီလဲၣ်. လၢသုသးကွံတၢ်တဖၣ် လၢအဒုးတၢ်ယၤတၢ်လၢသုက့ၢ်သုဂီၤအကျါ တမ့ၢ်ဘၣ်ဧါ. ကနၣ်မ့ၢ်ထံနီၤ, ဘၣ်မနုၤအဃိသတးလၢမုၢ်မဆါတနံၤညါ ပှၤဟီၣ်ခိၣ်ဖိသ့ၣ်တဖၣ်န့ၣ်န့ၣ် ဘၣ်ဒုးလိာ်ယာ်လိာ်အသးလဲၣ်. ကနၣ်မ့ၢ်ထံနီၤ ဒီပုၢ်ဝဲၢ်သ့ၣ်, ဘၣ်မနုၤအဃိသတးလၢပှၤဟီၣ်ခိၣ်ဖိသ့ၣ်တဖၣ်န့ၣ် ဘၣ်ဒုးလိာ်ယာ်လိာ်အသးလဲၣ်, ဒီးဘၣ်အ့ၣ်လိာ်ဆိးက့လိာ်အသးလဲၣ်. တၢ်ဒုးလိာ်ယာ်လိာ်ဒီးတၢ်အ့ၣ်လိာ်ဆိးက့သ့ၣ်တဖၣ်န့ၣ်န့ၣ် ဘၣ်မနုၤဘၣ်အိၣ်ထီၣ်လၢနသုကျါလဲၣ်, ဒီးဘၣ်မနုၤဘၣ်အိၣ်ထီၣ်လၢပကျါလဲၣ်. အဝဲန့ၣ်ပဘၣ်သ့ၣ်ညါ. နီၣ်ဂံၢ်တၢထံၣ်န့ၣ်န့ၣ် တဲဝဲ လၢသုသးကွံတၢ်တဖၣ်, ခီဖျိလၢပသူၣ်လီပသးကွံတၢ်အဃိ, ဒီးပတန့ၢ်ဘၣ်ဘၣ်အဃိ, ကဲထီၣ်တၢ်အ့ၣ်လိာ်ဆိးက့ဒီးတၢ်ဒုးလိာ်ယာ်လိာ်န့ၣ်လီၤ. လၢအဒုးတၢ်ယၤတၢ်လၢသုက့ၢ်သုဂီၤအကျါ, ပကဘၣ်ဒုးတၢ်ယၤတၢ်, ပကဘၣ်ဟံးထီၣ်မူဒါဒီးခီဖျိလၢပသူၣ်လီသးကွံတၢ်အဃိ, ဒီးပတန့ၢ်ဘၣ်ဘၣ်အဃိ ပဘၣ်ဒုးတၢ်တဖၣ်တမ့ၢ်ဘၣ်ဧါ. သုသးကွံတၢ်ဒီးသုတန့ၢ်ဘၣ်တၢ်ဘၣ် တဲဝဲ. နီၣ်ဂံၢ်ခံနီၤ အဆၢဖိခံ, ပကလဲၤလၢအဆၢဖိခံန့ၣ်န့ၣ် သုသးကွံတၢ်ဒီးသုတန့ၢ်ဘၣ်တၢ်ဘၣ်. သုမၤသံပှၤကညီဒီးသုသးက့ၣ်တၢ်, ဒီးသုန့ၢ်ဘၣ်တၢ်တသ့ဘၣ်. သုဒုးတၢ်ယၤတၢ်ဒီးအ့ၣ်လိာ်ဆိးက့လိာ်သုသး, ဒီးသုတန့ၢ်ဘၣ်တၢ်ဘၣ်. အဂ့ၢ်ဒ်အံၤ, သုတဃ့ဘၣ်တၢ်ဘၣ်. ဒီပုၢ်ဝဲၢ်သ့ၣ်, ကနၣ်မ့ၢ်ထံနီၤ ဒီပုၢ်ဝဲၢ်သ့ၣ်, အဝဲန့ၣ်န့ၣ်န့ၣ် မ့ၢ်တၢ်လၢအရ့ဒိၣ်လီၤ. ဘၣ်မနုၤအဃိသးလၢတၢ်ဒုးတၢ်ယၤဘၣ်အိၣ်ထီၣ်ဝဲဒၣ်လဲၣ်. ဘၣ်မနုၤအဃိလၢတၢ်အ့ၣ်လိာ်ဆိးက့ဘၣ်အိၣ်ထီၣ်ဝဲဒၣ်လၢပကျါလဲၣ်. ခီဖျိသးလၢတၢ်သူၣ်လီတၢ်သးကွံ တၢ်မိၣ်န့ၢ်တၢ်သးလီ, ဒီးနၤအဲၣ်ဒိးဒိၣ်စိ ယၤအဲၣ်ဒိးဒိၣ်စိ, နၤအဲၣ်ဒိးပၢတၢ်, ယၤအဲၣ်ဒိးပၢတၢ်, နၤအဲၣ်ဒိးကဲခိၣ်နၢ် ယၤအဲၣ်ဒိးကဲခိၣ်နၢ်, ဒီးတၢ်သူၣ်လီသးကွံသ့ၣ်တဖၣ်အိၣ်ထီၣ်ဝဲဒၣ်လၢပပူၤပကျါဒီး တၢ်ဒုးတၢ်ယၤသ့ၣ်တဖၣ်န့ၣ်န့ၣ် အိၣ်ထီၣ်ဝဲဒၣ်န့ၣ်လီၤ. သုသးကွံတၢ်ဒီးသုတန့ၢ်ဘၣ်တၢ်ဘၣ်. ကစၢ်ယွၤတဲဝဲဒၣ်, တမ့ၢ်ပှၤဟီၣ်ခိၣ်ဖိတဲဝဲဒၣ်ဘၣ်, ကစၢ်ယွၤတဲဝဲဒၣ်, သုသးကွံတၢ်ဒီးသုတန့ၢ်ဘၣ်တၢ်ဘၣ်. တထံၣ်နီၤ, သုမၤသံပှၤကညီ, ဒီးသုသးက့ၣ်တၢ်, တထံၣ်န့ၣ်န့ၣ် သုမၤသံပှၤကညီ, ခံထံၣ်တထံၣ်န့ၣ်န့ၣ် သုသးက့ၣ်တၢ်. မုၢ်မဆါတနံၤညါအံၤ ဒီပုၢ်ဝဲၢ်သ့ၣ် ပမ့ၢ်က့ၤကွၢ်ကဒါက့ၤလၢပပှၤကလုာ် ပပှၤကညီဖိအကျါန့ၣ်န့ၣ် ပတၢ်ပၢၢ်ဆၢယံာ်ဝဲဒၣ်အနံၣ် 60 70 ကထီၣ်ဘးလီၤ. အိၣ်တ့ၢ်တနံၣ်လီၤ. ပသူၣ်လီသးကွံ ပထံပကီၢ်ပတၢ်သဘျ့သ့ၣ်တဖၣ်ဒီး ပတန့ၢ်ဘၣ်ဘၣ်. ဘၣ်မနုၤအဃိသးလၢပတန့ၢ်ဘၣ်ဘၣ်လဲၣ်. တဲဝဲဒၣ်, သုမၤသံပှၤကညီဒီးသုသးက့ၣ်တၢ်. တိၢ်နီၣ်ဘၣ်နီၤ, ပပှၤကလုာ် ပပှၤကညီကဒဲကဒဲ, ဒီးပှၤလၢအအိၣ်ဒီးအနၢၤ, တုၤလၢဖီၣ်ထီၣ်တၢ်စုကဝဲၤအိၣ်ဒီးအနၢၤလံန့ၣ် ပှၤတဲဘၣ်ဘူးတဘူၣ်ဘၣ်ဒီး ဟးမၤသံမၤဝီတၢ်လၢ တၢ်ဒဲးဘးတအိၣ်ဘၣ်ဒီး ဂၢ်လီၤတၢ်သွံၣ်လၢတၢ်ဒဲးဘးတအိၣ်ဘၣ်. နီၣ်ဂံၢ်တၢနီၤန့ၣ်, ဒီးလၢပပှၤကလုာ်အကျါလၢ ပှၤလၢအမၤတၢ်မ့ၢ်တီမ့ၢ်လိၤ မ့ၢ်လိၤမ့ၢ်ဘျၢမ့ၢ်ဘၣ်တဂၤန့ၣ် တၢ်ကွၢ်အီၤတမုာ်ဘၣ်. ပှၤလၢအမ့ၢ်ဖျိးစိဒိၣ်စိဒီး မၤတၢ်မ့ၢ်လၢတၢ်တီတၢ်လိၤအကျဲတဂၤလၢ်လၢ်န့ၣ်န့ၣ် တၢ်ကွၢ်အီၤတမုာ်ဘၣ်ဒီး တၢ်မၤသံကွံာ်အီၤဒီး ဒီးဂၢ်လီၤတၢ်သွံၣ်လၢတၢ်ဒဲးဘးတအိၣ်ဘၣ်. ဒီးလၢဒူဖိသဝီဖိလၢထံဖိကီၢ်ဖိကမျၢၢ်အကျါဒီး မ့ၢ်မၤကမၣ်တၢ်တမံၤမံၤ ထဲတစဲးဖိဒၣ်လဲာ်န့ၣ်န့ၣ် ဘၣ်တၢ်မၤသံကွံာ်အီၤလၢ တၢ်ကမၣ်အဒိၣ်အထီတမ့ၢ်ဘၣ် လၢတမ့ၢ်မၤတၢ်ဒဲးဘးဘၣ်, တၢ်မၤသံဝဲဒၣ် လိာ်သးလၢတၢ်ကလီကလီအပူၤ အဃိသတးဒီး တဲဝဲဒၣ် သုမၤသံပှၤကညီဒီး သုသးက့ၣ်တၢ် ခီဖျိသးလၢ ပကဲထီၣ်ပှၤကညီတကလုာ်အံၤန့ၣ် ပသူၣ်တလိၤပသးတဘျၢ ပသးက့ၣ်တၢ်, ပှၤတဂၤန့ၣ်မ့ၢ်ကဲဒိၣ်ထီၣ်ဒီး ကွၢ်တမုာ်ဘၣ်, ဒီးသးက့ၣ်ဝဲ, ပှၤတဂၤန့ၣ် အလီၢ်အလၤမ့ၢ်အိၣ်ဒီးမၤတၢ်မ့ၢ်ဘၣ်ဒီး အမံၤမ့ၢ်ဟူ သၣ်မ့ၢ်ဖျါ မံၤမ့ၢ်ဒိၣ်သၣ်မ့ၢ်ဒိၣ်န့ၣ်န့ၣ် ကွၢ်တမုာ်ဘၣ်ဒီး သးက့ၣ်ဝဲဒီး အဲၣ်ဒိးကူၣ်သံကူၣ်ဆါ အဲၣ်ဒိးမၤသံမၤဆါဝဲဒၣ်လီၤ. လၢတၢ်ဂ့ၢ်ဝဲန့ၣ်အဃိသတးန့ၣ်န့ၣ် ကစၢ်ယွၤတဲ သုသးကွံတၢ်ဒီး သုတန့ၢ်ဘၣ်တၢ်ဘၣ်. ဒီပုၢ်ဝဲၢ်သ့ၣ်, သုသးကွံတၢ်ဒီး သုတန့ၢ်ဘၣ်တၢ်ဘၣ်. မုၢ်မဆါတနံၤညါအံၤ သုကထံၣ်လီၤ လၢသုးက့လွံၢ်, သုးက့လွံၢ်သုးခိၣ်တဂၤ မၤဒၢၣ်မၤလီၢ်ဒူဖိသဝီဖိ ထိဝဲတီၢ်ဝဲ ဒီး ကျီဝဲမၤဒၢၣ်မၤလီၢ်ဝဲနးနးကလဲာ် လၢတၢ်ကမၣ်တအိၣ်နီတမံၤဘၣ်ဒီး မၤဆါဝဲ မၤတရီတပါဝဲ, အဝဲန့ၣ်န့ၣ် လံာ်စီဆှံစံးဝဲဒၣ်ဖဲအံၤ နသုမ့ၢ်မၤဘၣ်ပှၤဖှီၣ်ဖိယာ်ဖိပှၤအဆံးကတၢၢ်တဂၤဂၤဒီး ကစၢ်ခရံာ်တဲ မ့ၢ်သုမၤဘၣ်ယၤလီၤ. သုမ့ၢ်မၤနၢၤအီၣ်ထံဖိကီၢ်ဖိ ပှၤဖှီၣ်ဖိယာ်ဖိ ပှၤမုၣ်ကမဲဖိဃဲန့ၣ် မ့ၢ်နသုမၤဘၣ်ယွၤအိၣ်လၢမူခိၣ်လီၤ. အဝဲန့ၣ်တဘၣ်ယွၤသး, သုဘၣ်သ့ၣ်ညါ, ဒီးသုကထံၣ်ဘၣ်ဒီး ပှၤအိၣ်တဂၤ လၢ Facebook ပူၤဟဲလီၤဖဲမဟါတဟါ BGF သ့ၣ်တဖၣ် ဖီၣ်စၢအီၤဒီးထူအီၤတဲာ်အီၤတီၢ်အီၤယီၣ်အီၤ, ပှၤတဂၤန့ၣ်န့ၣ် တၢ်ကမၣ်တအိၣ်နီတမံၤဘၣ်. ပှၤတဂၤန့ၣ် အမါအိၣ်လၢကီၢ်ချၢ, အမါအိၣ်လၢကီၢ်ချၢန့ၣ်န့ၣ် အမါဆှၢလီၤန့ၢ်အီၤကျိၣ်ဖိစ့ဖိ, အဝဲအိၣ်လၢကီၢ်ပူၤ, ဒီးကိၢ်ကူအီၣ်ဝဲဒၣ်အကစၢ် လုၢ်လီၤအီၣ်သးသမူ မုၢ်ကျိၤဝဲၤကွာ် စံးဘှီယ့ၣ်, ဒီးပှ့ၤဆါဝဲဒၣ်ထိးဆီသ့ၣ်တဖၣ်ဒီး မၤဝဲဒၣ်ဒီးအီၣ်ဘၣ်ဝဲ, ဒီးပှၤအိၣ်လၢဘူးဒီးအီၤသ့ၣ်တဖၣ်န့ၣ်န့ၣ် ကွၢ်အီၤတမုာ်ဘၣ်ဒီး သးက့ၣ်တၢ်ဒီး လဲၤတဲအီၤဒီး BGF ဒီး ဖဲန့ၣ်ဆၢကတီၢ်န့ၣ် စိာ်ဆှၢဝဲဒၣ် တပာ်ထီၣ်ဝဲတၢ်ကမၣ်လၢတမ့ၢ်တတီတတီတလိၤဘၣ်အဃိသတးဒီး BGF လဲၤဖီၣ်ဒီး မၤဒၢၣ်မၤလီၢ်ထူတံၢ်ယီၢ်တံၢ်မၤပျံၤမၤဖုး ထိဝဲတီၢ်ဝဲဒိဝဲတီၢ်ဝဲလီၤ. ဒီပုၢ်ဝဲၢ်သ့ၣ်ဧၢ, လံာ်စီဆှံ ယၤကိာ်အဆၢဒိၣ် 4 အဆၢဖိ 2 န့ၣ် တဲဝဲဒၣ်, သုသးကွံတၢ်ဒီးသုတန့ၢ်ဘၣ်တၢ်ဘၣ်, သုမၤသံပှၤကညီ, ဒီးသုသးက့ၣ်တၢ်, ဒီးသုန့ၢ်ဘၣ်တၢ်တသ့ဘၣ်. ဒီပုၢ်ဝဲၢ်သ့ၣ်, သုန့ၢ်ဘၣ်တၢ်တသ့နီတဘျီဘၣ်. သုအဲၣ်ဒိးအိၣ်ဒီးသုထံ, သုအဲၣ်ဒိးအိၣ်ဒီးသုကီၢ်, သုအဲၣ်ဒိးဒိၣ်စိ, သုအဲၣ်ဒိးပၢတၢ်, သုအိၣ်မူနၢ်တဘၣ်ယွၤအသးဘၣ်န့ၣ်န့ၣ် လ့ၤတက့ၢ်သုန့ၢ်ဘၣ်တၢ်တသ့ဘၣ်. တိၢ်နီၣ်ဂၤနီၤ, အန့ၣ်န့ၣ်, ဒီးသုဒုးတၢ်ယၤတၢ်, ဒီးအ့ၣ်လိာ်ဆိးက့လိာ်သုသး, ဒီးသုတန့ၢ်ဘၣ်တၢ်ဘၣ်. ဒီပုၢ်ဝဲၢ်သ့ၣ်ဧၢ, ပကစးလဲၤတကတၢၢ်ဒံးဘၣ်နီၤ, မ့ၢ်ကီး ယၤကိာ်အဆၢဒိၣ် 4 အဆၢဖိ 2 န့ၣ် ပကစးလဲၤ, သုဒုးတၢ်ယၤတၢ်, ဒီးအ့ၣ်လိာ်ဆိးက့လိာ်သုသး, ဒီးသုတန့ၢ်ဘၣ်တၢ်ဘၣ်. သုဒုးတၢ်ယၤတၢ်ဖဲလဲၣ်ဒုးဒုး, သုအ့ၣ်လိာ်ဆိးက့လိာ်ဖဲလဲၣ်အ့ၣ်အ့ၣ်, သုထီဒါဖဲလဲၣ်ထီဒါ, သုတန့ၢ်ဘၣ်တၢ်ဘၣ်. သုမၤဖဲလဲၣ်မၤမၤန့ၣ်န့ၣ် သုဒုးပယီၤတနၢၤဘၣ်, အဲၣ်ဒိးတဲဝဲဒၣ်. ဘၣ်မနုၤအဃိသတးလဲၣ်န့ၣ်န့ၣ်, သုအိၣ်မူဒၣ်တဘၣ်ယွၤအသးဘၣ်. ပပှၤကညီတကလုာ်အံၤန့ၣ်န့ၣ် ပကဘၣ်မ့ၢ်ကညီတကလုာ်လၢအသ့ၣ်ညါထူသ့ၣ်ညါယွၤ, အဲၣ်ယွၤပျံၤယွၤဒီးပာ်ဒိၣ်ယွၤလီၤ. ခီဖျိလၢသုတသ့ၣ်ညါထူသ့ၣ်ညါယွၤဒီး သုတပာ်ဒိၣ်ယွၤလၢသုတၢ်အိၣ်မူပူၤဘၣ်အဃိ, သုဒုးတၢ်ယၤတၢ်, သုအ့ၣ်လိာ်ဆိးက့လိာ်သုသး ဖဲလဲၣ်ဖဲလဲၣ်ဘၣ်ဆၣ်သနာ်က့ သုတန့ၢ်ဘၣ်တၢ်ဘၣ်. ပကစးလဲၤဒီးလၢညါတပတီၢ်ကဒီး, အဂ့ၢ်ဒ်အံၤ, သုတဃ့ဘၣ်တၢ်ဘၣ်. အဂ့ၢ်ဒ်အံၤ, သုတဃ့ဘၣ်တၢ်ဘၣ်. တမံၤဂ့ၤတမံၤဂ့ၤလၢသုတၢ်ဖံးတၢ်မၤအပူၤန့ၣ်န့ၣ်န့ၣ်, သုတပာ်ဒိၣ်ကစၢ်ယွၤဘၣ်. သုတဃ့တၢ်လၢကစၢ်ယွၤဘၣ်. သုတသ့ၣ်နီၣ်တၢ်ထုကဖၣ်ဘၣ်. ဒီးသုတပာ်ဒိၣ်ယွၤဘၣ်. လၢတၢ်ဂ့ၢ်ဝဲန့ၣ်အဃိ, သုဒုးတၢ်ယၤတၢ်, သုမၤဖဲလဲၣ်မၤမၤ, သုလီကီတၢ်ဖဲလဲၣ်လီကီ, သုတန့ၢ်ဘၣ်တၢ်ဘၣ်. ပကဘၣ်ပာ်ဒိၣ်ယွၤလၢပတၢ်အိၣ်မူအပူၤန့ၣ်န့ၣ် မ့ၢ်ဝဲဒၣ် နီၣ်ဂံၢ်တၢန့ၣ်လီၤ ဒီပုၢ်ဝဲၢ်သ့ၣ်. အဃိသတးန့ၣ်န့ၣ် မ့ၢ်သုကနၣ်သီၣ်စ့ယၤတစ့ယၤသ့ၣ်ညါဘၣ် ဒီပုၢ်ဝဲၢ်သ့ၣ်နီၤ, မ့ၢ်တစ့ဘၣ်အီၤဒီး ဝံသးစူၤနီၤ comment ကၠိ. ပကလဲၤဒီး ယၤကိာ်အဆၢဒိၣ် 4 အဆၢဖိ 3 ကဒီး ဒီပုၢ်ဝဲၢ်သ့ၣ်ဧၢ, တၢ်လၢလံာ်စီဆှံတဘ့ၣ်အံၤအပူၤအံၤ, တၢ်ဂ့ၤဒီးတၢ်အၢ, ဒီးတၢ်လီၤတူာ်လီၤကာ်ဒီးတၢ်လၢတၢ်ပှဲၤ အိၣ်ဖဲလံာ်စီဆှံတဘ့ၣ်အပူၤခဲလၢာ်လီၤ. သုမ့ၢ်ဃုလ့ၣ်လၤဒီး သုမ့ၢ်ဖးကွၢ်ဒီး သုကသ့ၣ်ညါဘၣ်ဝဲဒၣ်လီၤ. ယၤကိာ်အဆၢဒိၣ် 4 အဆၢဖိ 3 တဲဝဲဒ်လဲၣ်န့ၣ်န့ၣ်, ပကဖးပၠးဒီးဖဲတစဲးဖိ, သုဃ့တၢ်ဒီးတန့ၢ်ဘၣ်တၢ်ဘၣ်. အဂ့ၢ်ဒ်အံၤ, သုဃ့ကမၣ်တၢ်, ဒ်သိးသုကအီၣ်လၢာ်ဂီၤတၢ်လၢသုတၢ်မုာ်တၢ်လၤအပူၤလီၤ. ဒီးပက့ၤကွၢ်ကဒါဒီးလၢ ပဒီပုၢ်ဝဲၢ်လၢ အမၤတ့ၢ်တၢ်ပၢၢ်ဆၢသ့ၣ်တဖၣ်လၢ KNU KNLA လၢပှၤခရံာ်ဖိတကပၤ, ပက့ၤကွၢ်ကဒါလၢပှၤခရံာ်ဖိတကပၤန့ၣ်န့ၣ်, ပက့ၤကွၢ်ကဒါလၢပှၤခရံာ်ဖိတကပၤန့ၣ်န့ၣ် တဲဝဲဒၣ်ဒ်လဲၣ်, သုဃ့တၢ်ဒီးတန့ၢ်ဘၣ်တၢ်ဘၣ်. ဃ့တၢ်လဲၤလိာ်လီၤယ့ၢ်လီၤ လၢပှၤခရံာ်ဖိတကပၤနာ်က့သ့ၣ်, လၢပှၤခရံာ်ဖိတကပၤလၢမၤတၢ်ပၢၢ်ဆၢသ့ၣ်တဖၣ်န့ၣ်န့ၣ် ဃ့ဘါထုကဖၣ်တၢ်အီၤ, ဃ့လဲၤလိာ်တနီၤနီၤဃ့တၢ်အီၤ, ဘၣ်ဆၣ်သနာ်က့န့ၣ် သုဃ့တၢ်ဒီးတန့ၢ်ဘၣ်တၢ်ဘၣ်. အဂ့ၢ်ဒ်အံၤ, သုဃ့ကမၣ်တၢ်, တဲဒၣ်, ဃ့လဲၤလိာ်လီၤ ပပှၤမၤတၢ်ပၢၢ်ဆၢလၢ ခရံာ်ဖိတကပၤန့ၣ်န့ၣ် ဃ့ဘါထုကဖၣ်တၢ်ဂီၢ်တနီၤနီၤန့ၣ်, သနာ်က့န့ၣ် တဲဒၣ် သုဃ့ကမၣ်တၢ်, ဒ်သိးသုကအီၣ်လၢာ်ဂီၤတၢ်လၢသုတၢ်မုၢ်လၢ်အပူၤလီၤ. ပှၤဃ့ဘါထုကဖၣ်လဲၤလိာ်နၤ ဒီပုၢ်ဝဲၢ်သ့ၣ်, ဃ့နာ်က့သ့ၣ်န့ၣ်န့ၣ် ဃ့လၢမနုၤအဃိသးလဲၣ်, ဃ့လၢ ကန့ၢ်ဘၣ်ဟီၣ်ခိၣ် ကန့ၢ်ဘၣ်ကပ့ၤ ကန့ၢ်ဘၣ်ကျိၣ်ဖိစ့ဖိအါအါဂီၢ်ဂီၢ်, ကန့ၢ်ဘၣ်တၢ်လီၢ်တၢ်လၤ ကန့ၢ်ဘၣ်မတၤဒုမတၤဒုမတၤဒု, ဒီးမ့ၢ်မၤနၢၤဝဲဒုးမၤနၢၤဝဲဒၣ် မ့ၢ်ပၢဝဲဒၣ်န့ၣ်န့ၣ် ကအီၣ်လၢာ်ဂီၤကပ့ၤ ကအီၣ်လၢာ်ဂီၤဟီၣ်ခိၣ် ကအီၣ်လၢာ်ဂီၤတၢ်မျၢ်ပလဲ ကအီၣ်လၢာ်ဂီၤတၢ်ထူးတၢ်တီၤလၢဟီၣ်လာ်, ဒီးကဂုၢ်တၢ်လၢအကစၢ်ထၢၣ်ပူၤလီၤ. ဒီးလၢပှၤမုၣ်ကမဲပှၤဖိၣ်ဃဲသ့ၣ်တဖၣ်အဂီၢ်န့ၣ်န့ၣ်န့ၣ် အဂီၢ်တအိၣ်ဘၣ်. ဒီးကဟးဃ့ဆူၣ်ဃ့ကၠီၤဒီးကျိၣ်ဖိစ့ဖိလၢ ပှၤမုၣ်ကမဲပှၤဖိၣ်ဃဲအကျါ လၢပှၤအီၣ်တအိၣ်အီတအိၣ်ဘၣ်သ့ၣ်တဖၣ်န့ၣ် ဘၣ်ဆါလီၤကွံာ်, ကျီၢ်ဘၣ်ဆါလီၤကွံာ်ပနၢ် ဘၣ်ဆါလီၤကွံာ်ဟီၣ်ခိၣ် ဘၣ်ဆါလီၤကွံာ်ကပ့ၢ် ဒီးသုဃ့ဘါထုကဖၣ်တၢ်လဲၤလိာ်ပံနာ်က့ၤသ့ၣ်န့ၣ်န့ၣ် ယွၤတဒိကနၣ်သုဘၣ်. တဲဝဲဒၣ် သုဃ့တၢ်ဒီးတန့ၢ်ဘၣ်တၢ်ဘၣ်. အဂ့ၢ်ဒ်အံၤ သုဃ့ကမၣ်တၢ် ဒ်သိးသုကအီၣ်လၢာ်ဂီၤတၢ်လၢသုတၢ်မုၢ်လၢ်အပူၤလီၤ. န့ၢ်ဘၣ်ကျိၣ်န့ၢ်ဘၣ်စ့လီၤန့ၣ်န့ၣ် သူဝဲလၢအဘျုးအဖှိၣ်တအိၣ်ဘၣ်. သူဝဲလၢတကဲဘျုးကဲဖှိၣ်လၢထံကီၢ်ဒီးကလုာ်အဂီၢ်ဘၣ်. လၢတၢ်မုၢ်တၢ်လၢ်အပူၤ လၢတၢ်သူၣ်ဖှံသးညီလၢတၢ်သးကွံအပူၤ လၢတၢ်မုၢ်လၢ်အပူၤ လၢတၢ်မုၢ်တၢ်ပျီၣ်အပူၤ အဘျုးတအိၣ်ဘၣ်. အဃိသတးန့ၣ်န့ၣ် ဒီပုၢ်ဝဲၢ်သ့ၣ်ဧၢ, တညီဘၣ်. ပတၢ်ပၢၢ်ဆၢအံၤဒုး အနံၣ် 60 ဘျဲၣ် 76 ပှဲၤလီၤ တန့ၢ်ဒံးဘၣ်. ဘၣ်မနုၤအဃိသတးလဲၣ်န့ၣ် ပအိၣ်မူတလူၤထွဲကစၢ်ယွၤ အတၢ်သိၣ်တၢ်သီတၢ်ဘျၢဒီးတၢ်ဘၣ်သးဘၣ်အဃိ ပသူၣ်လီသးကွံတၢ်ဘၣ်ဆၣ်သနာ်က့ ပတန့ၢ်ဘၣ်ဘၣ် ဒီပုၢ်ဝဲၢ်သ့ၣ် ပတန့ၢ်ဘၣ်ဘၣ်. ကဲ ပကလဲၤဒီးဆူညါတပတီၢ်ကဒီး မ့ၢ်ကတဲထီၣ်ဝဲဒ်လဲၣ်နီၤ. ယၤကိာ်အဆၢဒိၣ် 4 အဆၢဖိ 4 ဒီး ပှၤအဲၣ်ဘၢမါအဲၣ်ဘၢဝၤသ့ၣ်ဧၢ, သုတသ့ၣ်ညါဘၣ်လၢတၢ်ရ့လိာ်ဒီးဟီၣ်ခိၣ် မ့ၢ်တၢ်ထီဒါယွၤ, မ့ၢ်တၢ်ထီဒါယွၤန့ၣ်ဘၣ်ဧါ. မၤသးဒ်န့ၣ်ဒီး ဖဲဒၣ်ပှၤလၢအမိၣ်ကဲဘၣ်အသးလၢဟီၣ်ခိၣ်အတံၤသကိးန့ၣ် ဒုးကဲထီၣ်အသးလၢယွၤအဒုၣ်အဒါလီၤ. ရှဲရှဲဖိလီၤ ဒီပုၢ်ဝဲၢ်သ့ၣ်, ပှၤအဲၣ်ဘၢမါအဲၣ်ဘၢဝၤသ့ၣ်ဧၢ, မုၢ်မဆါတနံၤညါအံၤ ပဝဲပှၤကညီဖိသ့ၣ်တဖၣ် လၢပပှၤကညီဖိအကျါ တနီၤနီၤန့ၣ်န့ၣ် အၢထီၣ်သီရူၢ်လီၤ. အဲၣ်ဘၢမါကအိၣ် အဲၣ်ဘၢဝၤကအိၣ်လီၤ. မၤကမူၤမၤကမၣ်တၢ်ထီဒါယွၤအတၢ်သိၣ်တၢ်သီအိၣ်ဒၣ်စ့ၢ်ကီးလီၤ. ဒီးမုၢ်မဆါတနံၤညါအံၤ ပှၤလၢအဒုးအီၣ်ထံကီၢ်ခိၣ်နၢ်သ့ၣ်တဖၣ် တနီၤနီၤ ကျိၣ်အိၣ်စ့အိၣ်ဘျီန့ၣ်န့ၣ် အဲၣ်ဘၢမါအဲၣ်ဘၢဝၤအိၣ်ဝဲစ့ၢ်ကီးလီၤ. ဒီးတနီၤနီၤ တမ့ၢ်ကိးဂၤဒဲးဘၣ် တနီၤနီၤ ကျိၣ်အိၣ်စ့အိၣ်ဘျီန့ၣ်န့ၣ် လဲၤလၢတၢ်မုာ်တၢ်ပျီၣ်အလီၢ်လၢ ဃဲသဲယိာ်ဧါ လၢနဲကျၣ်ယိာ်ဧါ လၢဘါဧါ လၢဘံယၤစ့ၣ်ဧါ လၢသ့စဲးဧါ ဒီးလူၤစ့ၢ်ကီးဒီးတၢ်မုာ်တၢ်ပျီၣ်တၢ်မုာ်တၢ်လၤ ဒီးအဃိသတးန့ၣ်န့ၣ် လံာ်စီဆှံတဲ ပှၤအဲၣ်ဘၢမါအဲၣ်ဘၢဝၤသ့ၣ်ဧၢ, မ့ၢ်သုတသ့ၣ်ညါဘၣ်လၢတၢ်ရ့လိာ်ဒီးဟီၣ်ခိၣ်မ့ၢ်တၢ်ထီဒါယွၤန့ၣ်ဘၣ်ဧါ. မၤသးဒ်န့ၣ်ဒီး ဖဲဒၣ်ပှၤလၢအမိၣ်ကဲဘၣ်အသးလၢဟီၣ်ခိၣ်အတံၤသကိးန့ၣ် ဒုးကဲထီၣ်အသးလၢယွၤအဒုၣ်အဒါလီၤ. တၢ်လၢပဒုးတၢ်ယၤတၢ်အံၤ ဒီပုၢ်ဝဲၢ်သ့ၣ် ကရှင်းပြသုတစဲးဖိ, သုတနၢ်ပၢၢ်ဘၣ်. ပပှၤကလုာ်ပခိၣ်ပနၢ်သ့ၣ်တဖၣ်န့ၣ် ဒုးတၢ်ယၤတၢ်အနံၣ်အလါပှဲၤအံၤန့ၣ်န့ၣ် ဒုးအီၣ်မ့ၤလီၤ. ဒုးအီၣ်မ့ၤလၢတနံၤဂီၢ်တနံၤဂီၢ်လၢဟံၣ်ဖိဃီဖိ အကျါလၢကအီၣ်ဘၣ်မ့ၤအဂီၢ်လီၤ ဒုးတၢ်န့ၣ်န့ၣ် ခိၣ်နၢ်ဒီးတမ့ၢ်လၢ သိၣ်ဒူသ့ၣ်တဖၣ်န့ၣ်တပာ်ဒံးဘၣ်. လၢခိၣ်နၢ်လၢအတီခိၣ်ရိၣ်မဲသ့ၣ်တဖၣ်န့ၣ်န့ၣ် မၤဒုးတၢ်ယၤတၢ်န့ၣ်န့ၣ် မၤအီၣ်စံးပှၤယံာ်လီၤ. တမ့ၢ်လၢသုးလၢအဲၣ်ထံအဲၣ်ကီၢ် အဲၣ်တၢ်သဘျ့ အဲၣ်တၢ်မ့ၢ်တၢ်တီ အဲၣ်တၢ်လိၤတၢ်ဘျၢဒီး ဂဲၤဆၢထၢၣ် ဒီးတြီဆၢအဒုၣ်အဒါဒီး ကဟုကယာ်က့ၤအပှၤကမျၢၢ်တမ့ၢ်ဘၣ်. သုးစံးပှၤယံာ် တိၢ်နီၣ်ဂၤ ကဲသုးလၢ ကမၤအီၣ်စံးပှၤယံာ်အဂီၢ်လၢ ကန့ၢ်ဘၣ်စ့အဂီၢ်လီၤ. တိၢ်နီၣ်ဂၤ တဲဝဲဒၣ် ဒီးဟီၣ်ခိၣ် တဲဝဲဒၣ် မ့ၢ်သုတသ့ၣ်ညါဘၣ်လၢတၢ်ရ့လိာ်ဒီးဟီၣ်ခိၣ်မ့ၢ်တၢ်ထီဒါယွၤန့ၣ်ဘၣ်ဧါ. နမ့ၢ်ရ့ဒီးဟီၣ်ခိၣ်, နမ့ၢ်သူၣ်လီသးကွံဟီၣ်ခိၣ်, ကျိၣ်ဖိစ့ဖိ ထူဖိလွဲဖိ တၢ်မျၢ်ပလဲ တၢ်ထူးတၢ်တီၤ တၢ်လီၢ်တၢ်လၤ ယၤဒုယၤကၤသ့ၣ်တဖၣ်န့ၣ် သုမ့ၢ်မိၣ်န့ၢ်သးလီဒီး သုမ့ၢ်သူၣ်လီသးကွံန့ၣ် သုတဘၣ်ဃးဒီးယွၤလၢမူခိၣ်ဘၣ်. သုဘၣ်ဃးဒီးဟီၣ်ခိၣ်ဒီး သုဘၣ်ဃးဒီးမုၣ်ကီၤလံၢ်န့ၣ်လီၤ. ဒီပုၢ်ဝဲၢ်သ့ၣ်, တိၢ်နီၣ်ဂၤ မၤသးဒ်န့ၣ်ဒီး ဖဲဒၣ်ပှၤလၢအမိၣ်ကဲဘၣ်အသးလၢဟီၣ်ခိၣ်အတံၤသကိးန့ၣ် ဒုးကဲထီၣ်အသးလၢယွၤအဒုၣ်အဒါန့ၣ်လီၤ. ခီဖျိသးလၢပပှၤကလုာ် ပပှၤကညီခိၣ်နၢ် လၢအပၢတၢ်လၢမုၢ်မဆါတနံၤညါအံၤန့ၣ်န့ၣ် ကွၢ်လၢစံးပှၤယံာ်, ကွၢ်လၢကျိၣ်မဲာ်စ့မဲာ်, ကွၢ်လၢထူမဲာ်လွဲမဲာ်, ဒီးကွၢ်လၢတၢ်လီၢ်တၢ်လၤ, ကွၢ်လၢယၤဒုယၤကၤဒီး ကျိၣ်မ့ၢ်အိၣ် စ့မ့ၢ်အိၣ် ထူမ့ၢ်အိၣ် လွဲမ့ၢ်အိၣ် အယၤဒုမ့ၢ်အိၣ် အဖံဘါခိၣ်န့ၣ် ပျံၤဘီပျံၤဂီၤ ပျံၤသူပျံၤလါ ပျံၤဘီပျံၤဘ့ၣ် မ့ၢ်ထီၣ်လၢအဖံဘါခိၣ်လီၤန့ၣ်န့ၣ် ပာ်ဒိၣ်လိာ်သး ပာ်ထီၣ်ထီလိာ်သး, ဒီးတသ့ၣ်ညါက့ၤပှၤဖှီၣ်ဖိယာ်ဖိ ပှၤမုၣ်ကမဲပှၤဖိဃဲလၢၤဘၣ်ဒီး ယီၢ်တံၢ်ဆီၣ်တံၢ်ဝဲဒၣ်ဒီး ဘၣ်ဃးဒၣ်ဒီးမုၣ်ကီၤလံၢ်အကျဲ, လဲၤဘၣ်ဃးလၢဟီၣ်ခိၣ်အကျဲဒီး ကဲထီၣ်ဝဲဒၣ်တၢ်ထီဒုၣ်ထီဒါလၢ ယွၤဒီး ပှၤဟီၣ်ခိၣ်ဖိအဘၢၣ်စၢၤန့ၣ်လီၤ. အဝဲန့ၣ်န့ၣ် သုဘၣ်သ့ၣ်ညါလီၤ. အဝဲန့ၣ်န့ၣ်န့ၣ် ကဲထီၣ်ဒ်လဲၣ်, ဒုးကဲထီၣ်အသးလၢယွၤအဒုၣ်အဒါလီၤ. ဒီပုၢ်ဝဲၢ်သ့ၣ်ဧၢ, ကနၣ်မ့ၢ်ထံ, တမ့ၢ်တၢ်လိာ်ကွဲဘၣ်. မ့ၢ်သုဆိကမိၣ်လံာ်စံးတၢ်ကလီကလီန့ၣ်ဧါ. သးအိၣ်ဝဲဆိးဝဲလၢပပူၤ ဆၢတၢ်သးကါန့ၣ်ဧါ. လံာ်စီဆှံတဘ့ၣ်အံၤန့ၣ် နသုဆိကမိၣ်လဲၣ်, ဝံ ကစၢ်ယွၤအသးစီဆှံမၢဝံကွဲးဝဲဒၣ်အံၤ, တမ့ၢ်တၢ်ကလီကလီဘၣ်, တမ့ၢ်တၢ်လိာ်ကွဲဘၣ်, တမ့ၢ်ပှၤကူၣ်ဘၣ်ကူၣ်သ့စးယ့စယၤကွဲးဝဲတမ့ၢ်ဘၣ်. လံာ်စီဆှံလၢမုၢ်မဆါတနံၤညါအံၤလၢပဖးတဘ့ၣ်န့ၣ် ဘၣ်တၢ်ကွဲးအီၤလၢဝံအဂၤ40, ဒီးယွၤသးစီဆှံလီၤဘၣ်လၢဝံသ့ၣ်တဖၣ်အလိၤဒီး ဝံသ့ၣ်တဖၣ်ကွဲးဝဲဒၣ် ဘၣ်ကွဲးဝဲဒၣ်ဖးယံာ်ညါ, တမ့ၢ်ဖဲတနံၣ်ခံနံၣ်သၢနံၣ်လွံၢ်နံၣ်နံၣ်တဆံခံဆံဘၣ်, ဘၣ်ကွဲးဝဲဒၣ်လံာ်စီဆှံတဘ့ၣ်န့ၣ် ယဲဒၣ်အနံၣ်လၢအကထိဘၣ်ကထိလီၤ. မ့ၢ်သုဆိကမိၣ်လံာ်စံးတၢ်ကလီကလီန့ၣ်ဧါ, ဒီပုၢ်ဝဲၢ်သ့ၣ်, လံာ်စီဆှံစံးတၢ်အံၤ တမ့ၢ်တၢ်ကလီကလီဘၣ်. သးအိၣ်ဝဲဆိးဝဲလၢပပူၤဆၢတၢ်သးကါန့ၣ်ဧါ, တဲဝဲဒၣ်. ပသးအိၣ်လၢပပူၤန့ၣ်န့ၣ် ပလီၢ်ကီကန့ၢ်တၢ်သူၣ်ကါသးကါ တၢ်သူၣ်လီသးကွံန့ၣ်ဧါ, ဒီပုၢ်ဝဲၢ် တဂ့ၤဘၣ်. တၢ်လၢပသူၣ်လီသးကွံတၢ်လၢ ပကဒိၣ်စိ ပကဖျိးစိ ပကမၤနၢၤအီၣ်ဃီၣ်ပှၤကညီန့ၣ်န့ၣ် တမ့ၢ်တၢ်လၢအဂ့ၤဘၣ် တဲဝဲဒၣ်. မုၢ်မဆါတနံၤညါအံၤ ခီဖျိသးလၢ ပှၤလၢအပၢထံအီၣ်ကီၢ်ဒီးပခိၣ်ပနၢ်သ့ၣ်တဖၣ်အံၤန့ၣ်န့ၣ် အဖံဘၣ်ခိၣ်ဆၣ်မ့ၢ်ထီၣ်တဖျၢၣ်လံ, ပျံၤဘီမ့ၢ်ထီၣ်လံ, အပျ့ၤမ့ၢ်ထီၣ်လံလီၤန့ၣ်န့ၣ် ပှၤဒူဖိတဝီဖိထံဖိကီၢ်ဖိတဲဘူးဒၣ်တဘူၣ်လၢၤဘၣ်. ကထူဒၣ် ကတီၢ်ဒၣ် ကယီၢ်ဒၣ် ကမၤသံဒၣ် ကကူဘၣ်ကီၢ် ဝံဖဲန့ၣ်လီၤ. ပၢတၢ်န့ၣ် တပၢတၢ်လၢယွၤအကလုၢ်ကထါဘၣ်, တပာ်ဒိၣ်ထူပာ်ဒိၣ်ယွၤဘၣ်, ပာ်ဒိၣ်ဟီၣ်ခိၣ်တၢ်ဖံးတၢ်မၤဒီး လဲၤလၢမုၣ်ကီၤလံၢ်အကျဲလီၤ. လၢတၢ်ဂ့ၢ်ဝဲန့ၣ်အဃိ နမၤတၢ်တဘၣ်ယွၤအသးဘၣ်ဒီး နမၤနၢၤနဒုၣ်နဒါတန့ၢ်ဘၣ်. သုမၤနၢၤသုဒုၣ်သုဒါတန့ၢ်ဘၣ်. ဒီးသုမ့ၢ်က့ၤကွၢ်ကဒါက့ၤဖဲ ယဲၢ်မိၤၡ့အဆၢဒိၣ် 27, 28, 29 န့ၣ် သုမ့ၢ်ဖးလံာ်စီဆှံသ့ၣ်တဖၣ်န့ၣ်န့ၣ် သုကထံၣ်ဘၣ်လီၤ. ပှၤအံၣ်စရ့လးဖိသ့ၣ်တဖၣ်တချုးနုာ်လီၤဆူကီၢ်ကနၤဧၣ်ပူၤဒံးဘၣ်န့ၣ်န့ၣ် ယွၤဆိၣ်ဃီၣ်ဘၣ်ဒၣ်ဒ်လဲၣ်, ဒီးယွၤဆိၣ်ဂ့ၤဘၣ်ဒၣ်ဒ်လဲၣ်. ဒီးမုၢ်မဆါတနံၤညါ ဒီပုၢ်ဝဲၢ်သ့ၣ်ဧၢ, နၤယၤပဝဲပှၤကညီဖိအံၤ ပဟဲလီၤစၢၤလၢပှၤအံၣ်စရ့လး, ပဟဲလီၤစၢၤလၢပှၤလ့ၤဝံဖိ, ပဟဲလီၤစၢၤလၢစီၤအၤဘြၤဟၣ်အချံအသၣ်, လၢစီၤနိအၤစီၤအၤဘြၤဟၣ်အချံအသၣ်စ့ၢ်ကီးလီၤ. လၢတၢ်ဂ့ၢ်ဝဲန့ၣ်အဃိ, တုၤမ့ၢ်လၢပမၤတၢ် ပအိၣ်မူဒၣ်ဒီး ထီဒါယွၤတၢ်သိၣ်တၢ်သီတဘျီဃီန့ၣ်န့ၣ်, ယွၤတၢ်ဆိၣ်အၢဟဲလီၤဘၣ်ပှၤလီၤ. ဒီးသုမ့ၢ်က့ၤကွၢ်ဖဲ ယဲၢ်မိၤၡ့အဆၢဒိၣ်27, 28, 29 န့ၣ်န့ၣ်, သုဖးအီၤလီၤတံၢ်လီၤဆဲးဒီး သုသးန့ၣ်ကကပီၤထီၣ်လီၤ. သုကထံၣ်ဘၣ်ဖဲန့ၣ် တၢ်ဂ့ၤဒီးတၢ်အၢ, ဒီးတၢ်ဘၣ်ဒီးတၢ်ကမၣ်, ဒီးပပှၤကလုာ်ပပှၤကညီလၢတူၢ်ဘၣ်တၢ်လၢမုၢ်မဆါတနံၤညါအံၤန့ၣ်န့ၣ် ဟဲခီဖျိသးလၢယွၤတၢ်ဆိၣ်အၢ, ခီဖျိသးလၢပတသ့ၣ်ညါယွၤ, ထူသ့ၣ်ညါယွၤဒီး ပလဲၤသဒၣ်က့ၤယွၤအဃိ, ပပာ်တ့ၢ်က့ၤယွၤအဃိဒီး ပပီၢ်ကစၢ်အဂုၤအဂၤအခံအဃိသတးဒီး ယွၤဆိၣ်အၢပှၤန့ၣ်လီၤ. ကဲ ပကလဲၤဒီးဆူညါတပတီၢ်ကဒီး, ယၤကိာ်အဆၢဒိၣ်4 အဆၢဖိ 6, မ့ၢ်အဟ့ၣ်လီၤတၢ်အဘျုးအဖှိၣ်အါတက့ၢ်သတးဒီး စံးဝဲဒၣ်, ယွၤထီဒါပှၤပာ်ထီၣ်ထီအသး, ဒီးဟ့ၣ်လီၤတၢ်ဘျုးတၢ်ဖှိၣ်လၢပှၤဆီၣ်လီၤအသးလီၤ. ကယဲၢ်မ့ၢ်ပှၤလၢအပာ်ထီၣ်ထီအသးန့ၣ်န့ၣ်, ယွၤထီဒါအီၤကိးဂၤဒဲးလီၤ. ဒီးယွၤကဟ့ၣ်လီၤဝဲဒၣ်တၢ်ဘျုးတၢ်ဖှိၣ်လၢပှၤလၢအဆီၣ်လီၤအသးသ့ၣ်တဖၣ်လီၤ. ဒီပုၢ်ဝဲၢ်သ့ၣ်ဧၢ, ပကဘၣ်အိၣ်ဒီးတၢ်ဝံသးစူၤ, ပကဘၣ်အိၣ်ဒီးတၢ်ဆီၣ်လီၤသး. ပှၤလၢမ့ၢ်အိၣ်ဒီးတၢ်ဝံသးစူၤဒီးတၢ်ဆီၣ်လီၤသးန့ၣ် ယွၤကဆိၣ်ဂ့ၤနသု, ဒီးယွၤကဟ့ၣ်လီၤသုလၢ တၢ်ဘျုးတၢ်ဖှိၣ်န့ၣ်လီၤ. ပှၤလၢမ့ၢ်အိၣ်ဒီးတၢ်ပာ်ဒိၣ်သး, တၢ်ပာ်ထီၣ်ထီသး, တၢ်ပာ်ကဖၢလၢသးန့ၣ်န့ၣ်, အဝဲန့ၣ်န့ၣ်ကဲထီၣ်ဒၣ်ယွၤအဒုၣ်အဒါဒီး ယွၤထီဒါပှၤသ့ၣ်တဖၣ်န့ၣ်လီၤ. မုၢ်မဆါတနံၤညါအံၤ ပပှၤကလုာ်ပပှၤကညီခိၣ်နၢ်တၢ်ပၢၢ်ဆၢ BGF မ့ၢ်ဂ့ၤ, KNU မ့ၢ်ဂ့ၤ, KNLA မ့ၢ်ဂ့ၤ, DKBA မ့ၢ်ဂ့ၤ, ခိၣ်နၢ်သ့ၣ်တဖၣ်န့ၣ်န့ၣ် အိၣ်စ့ၢ်ကီးဒီးတၢ်ပာ်ထီၣ်ထီသးဒီး တၢ်ပာ်ကဖၢလၢသး အဃိသတးန့ၣ်န့ၣ် ထီဒါလိာ်သးဒီးယွၤန့ၣ်လီၤ. ဒုးထံဒုးကီၢ်ဂုာ်ကျဲးစၢးလၢကျဲအဘိဘိဘၣ်ဆၣ်သနာ်က့ သုတန့ၢ်တၢ်သဘျ့နီတဘျီဘၣ်. သုလီၢ်ကီၢ်သူမိၣ်န့ၢ်သးကွံတၢ်ဘၣ်ဆၣ်သနာ်က့န့ၣ် သုတန့ၢ်ဘၣ်နီတဘျီဘၣ်. တိၢ်နီၣ်ဂၤ သုန့ၢ်ဘၣ်တသ့ဘၣ်. အရ့ဒိၣ်ကတၢၢ်လၢပကဲခိၣ်ကဲနၢ်န့ၣ်န့ၣ် ပကဘၣ်အိၣ်ဒီးတၢ်ဝံသးစူၤတၢ်ဆီၣ်လီၤသးဒီး ပကဘၣ်မၤဂ့ၤထံဖိကီၢ်ဖိကမျၢၢ်သ့ၣ်တဖၣ်န့ၣ်လီၤ. ပမ့ၢ်ထီဒါက့ၤထံဖိကီၢ်ဖိကမျၢၢ်, ပမ့ၢ်ဟးဒိဟးတီၢ်ထံဖိကီၢ်ဖိကမျၢၢ်ဒ်န့ၣ်တကလုာ်န့ၣ်န့ၣ် လ့ၤတက့ၤပတၢ်သဘျ့တန့ၢ်နီတဘျီဘၣ်. ကဲ, ယၤကိာ်အဆၢဒိၣ် 4 အဆၢဖိ 7, ဘိကဝံၤလံဒီပုၢ်ဝဲၢ်သ့ၣ်, ဘိကတၢၢ်လံနီၤ အဆၢဖိ 7 မ်ဒ်န့ၣ်ဒီးပာ်သုသးလၢယွၤအဖီလာ်တက့ၢ်, ဒီးထီဒါမုၣ်ကီၤလံၢ်တက့ၢ်, ဒီးကဃ့ၢ်ထီၣ်ကွံာ်လၢသုအိၣ်လီၤ. သုးဘူးသုသးဆူယွၤအအိၣ်တက့ၢ်, ဒီးကသုးဘူးအသးဆူသုအိၣ်လီၤ. ပှၤတၢ်ဒဲးဘးဖိသ့ၣ်ဧၢ, မၤကဆှီသုစုတက့ၢ်. ဒီပုၢ်ဝဲၢ်သ့ၣ်, ဆၢကတီၢ်ဘၣ်လံ. ပမ့ၢ်က့ၤကွၢ်ကဒါက့ၤ ပ KNU, KNLA, KNDO တၢ်ပၢၢ်ဆၢသ့ၣ်တဖၣ်န့ၣ်န့ၣ် ပှၤလၢအတီခိၣ်ရိၣ်မဲတၢ်ဒီး ပှၤသ့ၣ်တဖၣ်န့ၣ် မ့ၢ်ပှၤခရံာ်ဖိလဲလဲလီၤ. ဒ်သိးပကဲထီၣ်ပှၤခရံာ်ဖိအသိးန့ၣ်န့ၣ် ပသူၣ်ကဘၣ်လိၤ ပသးကဘၣ်ဘျၢ ပသးကဘၣ်ဝါ ပသးကဘၣ်တီ ပသးကဘၣ်လိၤ ပတဘၣ်မ့ၢ်ပှၤခရံာ်ဖိလၢ အသူၣ်က့ၣ်အသးကါ အသူၣ်ဝ့ၢ်ဒ်သိးဖှ့သၣ်ဘၣ်. ဒီးပကဘၣ်ပၢတၢ်လၢယွၤအကလုၢ်ကထါ, ပဘၣ်ပၢထံပၢကီၢ်, ပဘၣ်အဲၣ်ပပှၤကလုာ်, ပၢဆှၢက့ၤပပှၤကလုာ်လၢ တၢ်ဘၣ်ယွၤအသးလၢယွၤဒုးနဲၣ်ပှၤအကျဲ, ကွၢ်လိလၢစီၤမိၤၡ့ပၢဝဲအံၣ်စရ့လးဒ်လဲၣ်. စီၤယိၤၡူပၢဝဲအံၣ်စရ့လးဒ်လဲၣ်. စီၤယိၤၡူဒုးတၢ်န့ၣ်န့ၣ် ဒုးဝဲဒ်လဲၣ်. သုကဘၣ်က့ၤကွၢ်ကဒါဝဲ, စီၤဒၤဝံးပၢဝဲအံၣ်စရ့လးဒီးကဲစီၤပၤဒီး စီၤဒၤဝံးပၢတၢ်ဒ်လဲၣ်. စီၤဒၤဝံးဒုးတၢ်ဒ်လဲၣ်. စီၤကံဒံယိၣ်ဒုးတၢ်န့ၣ်န့ၣ် ဒုးတၢ်အပိၢ်စၢ်ဒ်လဲၣ်. က့ၤကွၢ်လၢလံာ်စီဆှံပူၤန့ၣ်, တၢ်ဒုးတၢ်ယၤန့ၣ်န့ၣ် အိၣ်ဖဲလံာ်စီဆှံပူၤလီၤ. တၢ်ပၢတၢ်ပြးအိၣ်လၢလံာ်စီဆှံပူၤလီၤ. တၢ်စိတၢ်ကမီၤတၢ်ခဲလၢာ်န့ၣ် အိၣ်လၢလံာ်စီဆှံပူၤလီၤ. ဒ်သိးသုကဲပှၤခရံာ်ဖိအသိးန့ၣ်န့ၣ် သုကဘၣ်ကွၢ်လီၤက့ၤသုလံာ်စီဆှံတဘ့ၣ်ဒီး သုကဘၣ်မၤဂ့ၤထီၣ်က့ၤသုတၢ်ပၢတၢ်ပြးန့ၣ်လီၤ. စ့စ့ဖိလီၤ. အဃိသတးန့ၣ်န့ၣ်န့ၣ် ဒီးတဲဝဲဖဲအံၤ, မ်ဒ်န့ၣ်ဒီး ပာ်သုသးလၢယွၤအဖီလာ်တက့ၢ်. ပကဘၣ်ဆီၣ်လီၤက့ၤသးလၢယွၤအဖီလာ်, ထီဒါမုၣ်ကီၤလံၢ်တက့ၢ်. ပတၢ်လၢတၢ်သူၣ်လီသးကွံပလီၢ်ပလးပယၤဒူယၤကၤဒီး တၢ်သူၣ်လီသးကွံကျိၣ်အိၣ်စ့အိၣ်ဒီး တၢ်မၤနၢၤအီၣ်က့ၤထံဖိကီၢ်ဖိကမျၢၢ် မ့ၢ်မုၣ်ကီၤလံၢ်အတၢ်ဖံးတၢ်မၤ ပာ်တ့ၢ်ကွံာ် မၤလၢၤတဂ့ၤ. ထီဒါက့ၤမုၣ်ကီၤလံၢ်တက့ၢ်, ဒီးကဃ့ၢ်ထီၣ်ကွံာ်လၢသုအိၣ်လီၤ. ဒီးမုၣ်ကီၤလံၢ်န့ၣ်န့ၣ် ကစံၣ်ထီၣ်ဝဲလၢသုအိၣ်တဘျီဃီလီၤ. သုးဘူးသုသးဆူယွၤအအိၣ်တက့ၢ်. တမ့ၢ် ပကဘၣ်သုးဘူးပသးလၢကစၢ်ယွၤအအိၣ်, ပကဘၣ်ဒိးသန့ၤပသးလၢကစၢ်ယွၤ, ပကဘၣ်အါကိးကစၢ်ယွၤ, ဒီးကသုးဘူးသးဆူသုအိၣ်လီၤ. သုမ့ၢ်သုးဘူးသုသးလၢယွၤအအိၣ်ဒီး သုမ့ၢ်ပာ်ဒိၣ်ယွၤန့ၣ်န့ၣ် ယွၤကအိၣ်ဒီးသု. ပှၤတၢ်ဒဲးဘးဖိသ့ၣ်ဧၢ, မၤကဆှီသုစုတက့ၢ်. ပှၤတၢ်ဒဲးဘးဖိသ့ၣ်ဧၢ, မၤကဆှီဝဲသုစု, သုစုလၢဟးမၤသံမၤဝီပှၤကညီ, ဒီးရၤလီၤတၢ်သွံၣ်လၢ တၢ်ဒဲးဘးတအိၣ်ဘၣ်, မၤသံမၤနၢၤမၤဃၣ်ပှၤမုၣ်ကမဲပှၤဖိၣ်ဃဲ, ပှၤထံဖိကီၢ်ဖိဘၣ်နးဘၣ်ဖှီၣ်ဘၣ်ကီဘၣ်ခဲ, သုဟးမၤသံမၤဝီလၢ တဘၣ်ဘျီးဘၣ်ဒါဘၣ်န့ၣ် မၤကဆှီထီၣ်ဝဲသုစု, ဒီးသန့ၤသုသးလၢယွၤ ဒီးယွၤကအိၣ်ဘူးဒီးသုဒီး သုကမၤနၢၤတၢ်လီၤ. ကဲပကလဲၤဒီးလၢညါတပတီၢ်ဒီး ယၤကိာ်အဆၢဒိၣ် 4 အဆၢဖိ 9 ဘိကဝံၤလံ, ဘိကဝံၤလံဒီပုၢ်ဝဲၢ်သ့ၣ် အဆၢဖိ 9, ဒီးပှၤသးခံဖျၢၣ်သ့ၣ်ဧၢ, မၤကဆှီသုသးတက့ၢ်. ဒုးဖှီၣ်လီၤသုသးဒီး သူၣ်ကၢ်သးလီၤဒီး ဟီၣ်ဒီးယၢၤတက့ၢ်. မၤ sorry ဒီးတဲဝဲဒၣ် ပက့ၤစးဝဲလၢအခီၣ်ထံးကဒီးနီၤ, ဒီးပှၤသးခံဖျၢၣ်သ့ၣ်ဧၢ, မၤစီဆှံသုသးတက့ၢ်. ဒုးဖှီၣ်လီၤယၤ, sorry နီၤ ဒီပုၢ်ဝဲၢ်သ့ၣ် ပှၤခိးကိးစိၤတၢ်အဃိသတးနီၤ, အဝဲန့ၣ်န့ၣ် ပကဘၣ်စးထီၣ်လီၤ, ပှၤခိးကိးစိၤဖိအဃိသတး ကဲတၢ်ဘံဘူတစဲးဖိ ဝံသးစူၤလီၤ. ကဲ ယၤကိာ်အဆၢဒိၣ် 4 အဆၢဖိ 9 ပကဆဲးလဲၤဒီးလၢအသီတဝီကဒီး, အဃိသတးန့ၣ် တၢ်လၢတၢ်တဲန့ၣ် ပကဘၣ်တဲအီၤလၢအစ့လဲၣ်လီၤ. တုၤလၢတၢ်တ့တၢ်မ့ၢ်ဟဲလီၤလီၤန့ၣ် ပကဘၣ်က့ၤစးလၢအခီၣ်ထံးလီၤ. အဆၢဖိ 9, ဒီးပှၤသးခံဖျၢၣ်သ့ၣ်ဧၢ, မၤကဆှီသုသးတက့ၢ်. ဒုးဖှီၣ်လီၤသုသးဒီးသူၣ်ကၢ်သးလီၤ, ဒီးဟီၣ်ဒီးယၢၤတက့ၢ်. မၤလဲလီၤသုနံၤသုအ့န့ၣ်လၢတၢ်သူၣ်အုးသးအုးဒီး သုတၢ်သးခု သုတၢ်သူၣ်ခုသးခုန့ၣ် လဲလိာ်လၢတၢ်သူၣ်ဃၢသးဃၢတက့ၢ်. ကဲ ပကဘၣ်ပိာ်လီၤပသးဒ်လဲၣ်. ပကဘၣ်ပိာ်ယၢ်လီၤက့ၤပသး ဒီပုၢ်ဝဲၢ်သ့ၣ်, ပကဘၣ်ဃ့ၢ်တၢ်လၢယွၤ, ပကဘၣ်သန့ၤပသးလၢယွၤ. တဲဝဲဒၣ်, ဒီးပှၤသးခံဖျၢၣ်သ့ၣ်ဧၢ, ပှၤသးခံဖျၢၣ်, သးန့ၣ်န့ၣ် အိၣ်ဝဲဒၣ်လၢတၢ်ဂ့ၤတက့ၢ်, တၢ်အၢတက့ၢ်. ပှၤသးခံဖျၢၣ်, မၤတၢ်ဂ့ၤကဲကဲ, မၤတၢ်အၢကဲကဲ, အထးခိၣ်အံၤန့ၣ် အဲၣ်ဒိးမၤဝဲဒၣ်လၢ ယွၤတၢ်မၤ, အသးဟီန့ၣ်န့ၣ် က့ၤမၤအၢမၤနးကဒါလၢပှၤဖှီၣ်ဖိယာ်ဖိ, မၤအၢမၤနးကဒါဝဲလၢပှၤမုၣ်ကမဲဖိဃဲ, လၢအကစၢ်ဂီၢ်န့ၣ် တဲလိာ်သးလၢယၤ ယမၤတၢ်လၢယထံယကီၢ်ဒီး ယပှၤကလုာ်အဂီၢ်, ယမၤတၢ်ပၢၢ်ဆၢန့ၣ် လၢယထံကီၢ်ဒီးယပှၤကလုာ်အဂီၢ်. ဘၣ်ဆၣ်သနာ်က့လီၤန့ၣ်န့ၣ် အထးခိၣ်အံၤ မၤတၢ်လၢတၢ်ဂ့ၤ, အသးအံၤဒုးက့ၤမၤအၢမၤနးမၤ ဆီၣ်တံၢ်ယီၢ်တံၢ်ကဒါက့ၤအပှၤကလုာ်, က့ၤမၤနၢၤမၤဃၣ်က့ၤအပှၤကလုာ်, တၢ်န့ၣ်ကိးဒၣ်လၢပှၤသးခံဖျၢၣ် ရှဲရှဲဖိလီၤ ဒီပုၢ်ဝဲၢ်သ့ၣ်. ပှၤသးခံဖျၢၣ်သ့ၣ်, မၤဆီဆှံသုသးတက့ၢ်. သုသးလၢအတကဆှီဘၣ်န့ၣ်န့ၣ် မၤကဆှီထီၣ်က့ၤ, ဘှီဘၣ်က့ၤသုသး, ဘှီဘၣ်က့ၤသုလုၢ်လၢ်သကဲးပဝး, ဒုးဖှီၣ်လီၤသုသးဒီးသူၣ်ကၢ်သးလီၤ, ဆီၣ်လီၤက့ၤသုသးဒီး ဃ့ဝံသးစူၤတၢ်လၢကစၢ်ယွၤ, ဘါတၢ်လၢကစၢ်ယွၤဒ်သိး သုသူၣ်ကၢ်သးလီၤပိစၢ်, ဒီးဟီၣ်ဒီးယၢၤတက့ၢ်. ဃ့ဘါထုကဖၣ်လၢယွၤဒီး ဒုးလီၤဒီးသုမဲာ်ထံ, ယွၤကသးကညီၤသု, မၤလဲၢ်လီၤသုနံၤသုအ့လၢတၢ်သူၣ်အုးသးအုး, ဖဲသုဃ့ဘါထုကဖၣ်တၢ်လၢကစၢ်ယွၤန့ၣ်န့ၣ် မၤသးဒ်သိးသုသူၣ်အုးသးအုးဒီး သုတူၢ်ဘၣ်တၢ်ဒီး ဒုးလီၤဒီးသုမဲာ်ထံ, ဒီးသုတၢ်သူၣ်ခုသးခုကလဲလိာ်သုသးလၢ တၢ်သူၣ်ဃၢသးဃၢ, သုသးမ့ၢ်ခုထဲလဲၣ် ဘၣ်ဆၣ်သနာ်က့န့ၣ် ဃ့တၢ်လၢယွၤအမဲာ်ညါန့ၣ် မၤသးဒ်သိးသုသးဃၢဒီးသုတူၢ်ဘၣ်တၢ်, ဒီးဆီၣ်လီၤက့ၤသုသးလၢယွၤအမဲာ်ညါတက့ၢ်. ဒီးတဲဝဲဒၣ် ယၤကိာ်အဆၢဒိၣ် 4 အဆၢဖိ 10, ဆီၣ်လီၤသုသးလၢကစၢ်အမဲာ်ညါတက့ၢ်ဒီး ကပာ်ထီၣ်ထီသုလီၤ. ယၤကိာ်အဆၢဒိၣ် 4 အဆၢဖိ 10 တဲဝဲ ဆီၣ်လီၤသုသးလၢကစၢ်အမဲာ်ညါတက့ၢ်, ဒီးကပာ်ထီၣ်ထီသုလီၤ. သုမ့ၢ်ဆီၣ်လီၤသုသးလၢကစၢ်ယွၤအမဲာ်ညါ ဒီးသုမ့ၢ်အိၣ်မူလူၤထွဲဒံးကစၢ်ယွၤတၢ်ဘၣ်ယွၤအသးန့ၣ်န့ၣ်, ကစၢ်ယွၤကပာ်ထီၣ်ထီက့ၤသုန့ၣ်လီၤ. ဒီးကစၢ်ယွၤကပာ်ထီၣ်ထီက့ၤသု, ဒီးသုစိသုကမီၤသုလၤကပီၤကဟဲက့ၤထီၣ်ကဒါက့ၤ, တၢ်လၢသုမိၣ်န့ၢ်သးလီဒီးသုသူၣ်လီသးကွံသ့ၣ်တဖၣ်န့ၣ်န့ၣ်, သုကန့ၢ်ဘၣ်က့ၤလီၤ. အဃိသတးန့ၣ်န့ၣ်, ကက့ၤဖးပၠးန့ၢ်သုတဝီကဒီးဝံၤလီၤန့ၣ်န့ၣ်, သုကနၣ်အီၤမဲာ်ထံ, ယၤကိာ် ဆၢဒိၣ် 4 ဆၢဖိ 1 တုၤလၢ 10, တၢ်ဒုးလိာ်ယၤလိာ်ဒီးတၢ်အ့ၣ်လိာ်ဆိးက့လိာ်န့ၣ် အိၣ်ထီၣ်လၢသုကျါလၢလဲၣ်ခီလဲၣ်. လၢသုသးကွံတၢ်တဖၣ် လၢအဒုးတၢ်ယၤတၢ်လၢသုက့ၢ်သုဂီၤအကျါ, တမ့ၢ်ဘၣ်ဧါ. သုသးကွံတၢ်ဒီး သုတန့ၢ်ဘၣ်တၢ်ဘၣ်, သုမၤသံပှၤကညီ, ဒီးသုသးက့ၣ်တၢ်, ဒီးသုန့ၢ်ဘၣ်တၢ်တသ့ဘၣ်. သုဒုးတၢ်ယၤတၢ်, ဒီးအ့ၣ်လိာ်ဆိးက့လိာ်သုသး, ဒီးသုတန့ၢ်ဘၣ်တၢ်ဘၣ်. အဂ့ၢ်ဒ်အံၤ, သုတဃ့ဘၣ်တၢ်ဘၣ်. သုဃ့တၢ်ဒီးတန့ၢ်ဘၣ်တၢ်ဘၣ်. အဂ့ၢ်ဒ်အံၤ, သုဃ့ကမၣ်တၢ်ဒ်သိးသုကအီၣ်လၢာ်ဂီၤတၢ်လၢသုတၢ်မုာ်တၢ်လၤအပူၤလီၤ. ပှၤအဲၣ်ဘၢမါအဲၣ်ဘၢဝၤသ့ၣ်ဧၢ, မ့ၢ်သုတသ့ၣ်ညါဘၣ်လၢတၢ်ရ့လိာ်ဒီးဟီၣ်ခိၣ် မ့ၢ်တၢ်ထီဒါယွၤန့ၣ်ဘၣ်ဧါ. မၤသးဒ်န့ၣ်ဒီး, ဖဲဒၣ်ပှၤလၢအမိၣ်ကဲဘၣ်အသးလၢဟီၣ်ခိၣ်အတံၤသကိးန့ၣ်, ဒုးကဲထီၣ်အသးလၢယွၤအဒုၣ်အဒါလီၤ. မ့ၢ်သုဆိကမိၣ်လံာ်စံးတၢ်ကလီကလီန့ၣ်ဧါ. သးအိၣ်ဝဲဆိးဝဲလၢပပူၤဆၢတၢ်သးကါန့ၣ်ဧါ. မ့ၢ်အဟ့ၣ်လီၤတၢ်အဘျုးအဖှိၣ်အါတက့ၢ်သတးဒီး, စံးဝဲဒၣ်, ယွၤထီဒါပှၤပာ်ထီၣ်ထီအသး, ဒီးဟ့ၣ်လီၤတၢ်ဘျုးတၢ်ဖှိၣ်လၢပှၤဆီၣ်လီၤအသးလီၤ. မ်ဒ်န့ၣ်ဒီးပာ်သုသးလၢယွၤအဖီလာ်တက့ၢ်, ထီဒါမုၣ်ကီၤလံၢ်တက့ၢ်, ဒီးကဃ့ၢ်ထီၣ်ကွံာ်လၢသုအိၣ်လီၤ. သုးဘူးသုသးဆူယွၤအအိၣ်တက့ၢ်, ဒီးကသုးဘူးအသးဆူသုအိၣ်လီၤ. ပှၤတၢ်ဒဲးဘးဖိသ့ၣ်ဧၢ, မၤကဆှီသုစုတက့ၢ်, ဒီးပှၤသးခံဖျၢၣ်သ့ၣ်ဧၢ, မၤစီဆှံသုသးတက့ၢ်. ဒုးဖှီၣ်လီၤသုသးဒီးသူၣ်ကၢ်သးလီၤ. ဒီးဟီၣ်ဒီးယၢၤတက့ၢ်. မၤလဲလိာ်သုနံၤသုအ့လၢတၢ်သူၣ်အုးသးအုးဒီး သုတၢ်သူၣ်ခုသးခုလဲလိာ်လၢတၢ်သူၣ်ဃၢသးဃၢတက့ၢ်. ဆီၣ်လီၤသုသးလၢကစၢ်အမဲာ်ညါတက့ၢ်ဒီး ကပာ်ထီၣ်ထီသုလီၤ. မုၢ်မဆါတနံၤညါအံၤ, ခီဖျိသးလၢပပှၤကလုာ်ပပှၤကညီသ့ၣ်တဖၣ်အံၤ, လီကီထံလီကီကီၢ် လီကီတၢ်သဘျ့ဒီးဒုးတၢ်ယၤတၢ်လဲလိာ်လီၤ. ဘၣ်ဆၣ်သနာ်က့ နၤအဲၣ်ဒိးဒိၣ်စိ ယၤအဲၣ်ဒိးဒိၣ်စိ နၤအဲၣ်ဒိးကဲခိၣ်နၢ် ယၤအဲၣ်ဒိးကဲခိၣ်နၢ်လီၤ. တၢ်လၢထံကီၢ်တဘ့ၣ်အပူၤန့ၣ် စီၤပၤကဘၣ်အိၣ်တပၤလီၤ. တၢ်လၢ လ့တဖျၢၣ်အပူၤ ကူၣ်အပူၤတဆူန့ၣ်န့ၣ် ခ့ယုၢ်အဖါကဘၣ်အိၣ်တဒုလီၤ အိၣ်ခံဒုတန့ၢ်ဘၣ်. ထံကီၢ်တဘ့ၣ်ပူၤန့ၣ်န့ၣ် စီၤပၤကဘၣ်ပၢတဂၤလီၤ. စီၤပၤတဘၣ်ပၢတၢ်ခံဂၤဘၣ်. စီၤပၤမ့ၢ်ပၢတၢ်ခံဂၤန့ၣ် ထံကိၢ်ကီၢ်ကိၢ်ဒီးတၢ်ဒုးတၢ်ယၤအိၣ်လီၤ. မုၢ်မဆါတနံၤညါအံၤ ပပှၤကလုာ်ပပှၤကညီ တၢ်ပၢၢ်ဆၢလၢအအဲၣ်ဒိးန့ၢ်အထံအကီၢ်အတၢ်သဘျ့, အဲၣ်ဒိးပၢဆှၢတၢ်ဒီးအဲၣ်ဒိးန့ၢ်က့ၤအထံအကီၢ် အဲၣ်ဒိးအိၣ်လၢအကစၢ်တၢ်ပၢတၢ်ပြးအဖီလာ်သ့ၣ်တဖၣ်န့ၣ် အိၣ်ပှဲၤဖုလဲၣ်, အိၣ်ထီၣ်ဝဲဒၣ်အဖုဘၣ်အဖုလီၤ. အိၣ်စ့ၢ်ကီးဒီး KNU အီၤအိၣ်ယဲ, KNU PC အီၤဒီးအိၣ်ယဲ, ဒီးအကျိုးပြု DKBA အကျိုးပြုအီၤဒီးအိၣ်ယဲ, DKBA လၢသီခါသုးမုၢ်ဒိၣ်အီၤဒီးအိၣ်ယဲ, ဒီး BGF လၢသုးပၢၤကီၢ်ဆၢအီၤဒီးအိၣ်ယဲ, အိၣ်ဝဲဒၣ်လၢလွံၢ်ဖုယဲၢ်ဖုဃုဖုနွံဖုဒီဒူၣ်ညါ, ဒီးလီၤဖးလိာ်သးတက့တက့တက့, နမ့ၢ်လဲၤကးဝဲလၢ KNU ဒီးသးမၤလၢထံကီၢ်ဒီးပှၤကလုာ်အဂီၢ်, နမ့ၢ်လဲၤကးလၢ BGF ဒီးမၤလၢထံကီၢ်ဒီးပှၤကလုာ်အဂီၢ်, နမ့ၢ်လဲၤကးလၢ DKBA ဒီးမၤတၢ်လၢထံကီၢ်ဒီးပှၤကလုာ်အဂီၢ်, နမ့ၢ်လဲၤကးလၢ PC ဒီးမၤလၢထံကီၢ်ပှၤကလုာ်အဂီၢ်, အမၤတၢ်လၢအထံကီၢ်ဒီးအပှၤကလုာ်အဂီၢ်လဲၣ်လီၤ. တဂၤတဂၤတၢ်ဃူတၢ်ဖိးတၢ်ဖီၣ်လိာ်သးသးက့ၤစုတအိၣ်ဘၣ်, တၢ်ပာ်သးတဖျၢၣ်ဃီတအိၣ်ဘၣ်. နမၤဖဲလဲၣ်မၤမၤန့ၣ် လ့ၤတက့ၤ နတၢ်သဘျ့တန့ၢ်ဘၣ်. နမ့ၢ်က့ၤပာ်ဖှိၣ်လိာ်က့ၤသးတပူၤဃီဒီး နမ့ၢ်က့ၤမၤသကိးက့ၤတၢ်ဒီး နမ့ၢ်အိၣ်ဒီးတၢ်ပာ်ဒိၣ်ထူပာ်ဒိၣ်ယွၤ တၢ်အဲၣ်လီၤကွံလိာ်သးဒီး တၢ်ဖံးသကိးမၤသကိးတၢ် တၢ်သိၣ်တီသးဘျၢအပူၤန့ၣ်ဒီး သုထံသုကီၢ်ကန့ၢ်က့ၤသပှၢ်ကတၢၢ်လီၤ. အဲၣ်ဒိးတဲဒီးဟ့ၣ်ဂံၢ်ဟ့ၣ်ဘါသုဒ်န့ၣ်လီၤ. အဃိသတးန့ၣ်န့ၣ် တမ့ၢ်လၢစီၤကပီၤလဲၣ်လဲၣ် အဲၣ်ဒိးဂဲၤနိုင်ငံရေးဒီးမၤထံရူၢ်ကီၢ်သဲးတမ့ၢ်ဘၣ်. ခီဖျိသးလၢ ပပှၤကလုာ်ပပှၤကညီခိၣ်နၢ်သ့ၣ်တဖၣ်န့ၣ် လဲၤကျဲတဘၣ်ဘၣ်အဃိ ဘၣ်ထွဲလိာ်သးလၢလံာ်စီဆှံအဃိသတးဒီး ပှၤလၢအပၢဆှၢတၢ်လၢကဲခိၣ်နၢ်လၢအမ့ၢ်ကိးလိာ်သးလၢ ယၤမ့ၢ်ပှၤခရံာ်ဖိလီၤအဃိသတးန့ၣ် ပကဘၣ်အိၣ်မူလူၤထွဲဒ်သိး ပှၤခရံာ်ဖိအလုၢ်အလၢ်သကဲးပဝးဒီး ပကဘၣ်ပၢဆှၢတၢ်လၢအဘၣ် ပကဘၣ်ဒိးန့ၢ်စုပၠးကျဲ လၢပှၤလၢပဖီလာ်သ့ၣ်တဖၣ်လၢကျဲလၢအဂ့ၤအဝါဒီး ပကဘၣ်တီခိၣ်ရိၣ်မဲတၢ်လၢအဘၣ် ဒီးပကဘၣ်ဒုးနဲၣ်အီၤကျဲလၢအလိၤအဘျၢ ဒီးပကဘၣ်အိၣ်မူပၠးပလုၢ်လၢ်သကဲးပဝးလၢအဂ့ၤ ဒီးပကဘၣ်ပၢတၢ်လၢတၢ်လဲၤထီၣ်လဲၤထီ သုတမ့ၢ်တၢ်မၤနၢၤအီၤထံဖိကီၢ်ဖိကမျၢၢ်တဂ့ၤန့ၣ်လီၤ. အဝဲန့ၣ်န့ၣ်မ့ၢ်ဒၣ်ခိၣ်နၢ်သ့ၣ်တဖၣ်အဂီၢ် မ်သုကနၣ် ဒီးပဲာ်ထံနီၤဖးဒီးသိၣ်သး ဒီးဘှီလီၤသုတၢ်အိၣ်မူတက့ၢ်. ဒီးပီၢ်ယၢ်လီၤက့ၤသုသးဒီး ပာ်ဒိၣ်ယွၤလၢသုတၢ်အိၣ်မူပူၤဒီး ပာ်ထီၣ်ထီယွၤတက့ၢ်ဒီး ယွၤကပာ်ထီၣ်ထီသုန့ၣ်လီၤ. ဆီၣ်လီၤသုသးလၢကစၢ်အမဲာ်ညါတက့ၢ်ဒီး ကပာ်ထီၣ်ထီသုန့ၣ်လီၤ. ဒီးတၢ်ဘျုးဒိၣ်မးလီၤ. မ်ပှၤဒိကနၣ် လံာ်စီဆှံတၢ်ကစီၣ်လၢမုၢ်တဂီၤညါအံၤသ့ၣ်တဖၣ်ကိးဒံနီၢ်ဂၤဒဲး, မ်ယွၤလၢအမူဝဲတဂၤ ကဆိၣ်ဂ့ၤဆိၣ်ဝါဘၣ်က့ၤသု, ဒီးကလဲၤတၢ်ဒီးသု ကအိၣ်ဒီးသုဒီးသုဟံၣ်ဖိဃီဖိ, မ်သုကအိၣ်ဆူၣ်အိၣ်ချ့မၤန့ၢ်အီၣ်ကဲပူၤဒုၣ်ပူၤဒါ ကိးဒံနီၢ်ဂၤဒဲးတက့ၢ်န့ၣ်န့ၣ် မ့ၢ်ယတၢ်ဆၢဂ့ၤဆၢဝါသုလၢမုၢ်တဂီၤညါအံၤန့ၣ်လီၤ. တၢ်ဘျုးဒိၣ်မးလီၤ.